က့ၤလၢတဝီဒီးလံသး, ယဘၣ်အိၣ်တ့ၢ်ဒီးပၢ်ပၢ်မၤမၤ. ဖိခွါ, နီၢ်ကၠီၣ်လၢပပၢ်တမုာ်ဘၣ်. နမၤကၢလီၤမိၢ်မိၢ်, အိၣ်တ့ၢ်ဒီးမၤဘၣ်သ့ၣ်နမၤပအိၣ်တ့ၢ်ဒီး. မိၢ်မိၢ်တဲနၤဝံၤလံမ့ၢ်ယါ, မိၢ်မိၢ်တက့ၤဘၣ်, မိၢ်မိၢ်ကလဲၤမံဖဲပှၤဟံၣ်လီၤ. ဘၣ်လီၤမိၢ်မိၢ်, နဘၣ်လဲၤမံလၢပှၤဟံၣ်န့ၣ်. ဒီးဖိခွါနပၢ်ဂ့ၢ်န့ၣ်နသ့ၣ်ညါမ့ၢ်ဧါ. အဘၣ်မနုၤလဲၣ်န့ၣ် ခါန့ၣ်တုၤထီၣ်လၢတၢ်အဲၣ်မုၢ်နံၤမး, မိၢ်မိၢ်ကကွၢ်ယၤဝဲထံၣ်နပၢ်န့ၣ်ကမၤဝဲယၤလဲၣ်. အီ ယၤန့ၣ်လီၤမိၢ်မိၢ်. အဃိန့ၣ်အိၣ်ဒီးပပၢ်နီၤ. မ့ၢ်မိၢ်မိၢ်. မိၢ်မိၢ်ကလဲၤလီၤနီၤ. မ့ၢ်. ထူလၢပၢ်, ယကက့ၤလၢတဝီလီၤနီၤ. အိၣ်တ့ၢ်ဒီးနဖိခွါန့ၣ် ကွၢ်နဖိခွါမ့ၢ်ဂ့ၤလီၤ. ဘၣ်ကိၢ်ဘၣ်, ယၤန့ၣ် ယကျဲဘၣ်လၢညါလံဧါ. ကက့ၤလီၤ. ပှၤဘူၣ်ဘၣ်အံၤ, အံၤတၢ်ခွဲးတၢ်ယာ်နီၤလံဧါ. အလီၢ်ဝဲလဲၣ်လၢနာ်က့သ့ၣ်, သ့ၣ်ညါတၢ်ဒီး ဝဲပုၢ်ဒါ. တၢ်လီၤနီၤ, ထံၣ်နီၤလၢ နီၤ, တထံၣ်န့ၣ်ဟးယအိၣ်ကကြီဒီး နဟဲဒုးတၢ်လိၣ်အိၣ်ဝဲဒီး. တၢ်လိၣ်အိၣ်ဝဲပုၢ်ဒါ နီၤဃ့နၤတၢ်မၤစၢၤတမံၤ. ယတဲသ့နီၤ, သ့လီၤမၢ ဘၣ်မၤစၢၤနၤမနုၤလီၤ. တမ့ၢ်တၢ်နီတမံၤဘၣ်နီၤ, တဲ နကၠီတဂၤန့ၣ်န့ၣ် နလဲၤကွၢ်ယဝဲတၢ်အိၣ်တၢ်ဆိးအတၢ်ပာ်သူၣ်ပာ်သးယၤလဲၣ်လၢနီၤတအိၣ်ဘၣ်လီၢ်ခံ, နီၤကဟးပလဲၤဆိသးတနံၤမးခဲအီၤကီး, ဘၣ်တၢ်အဲၣ်မုၢ်နံၤဒံးဧါ. အီ သ့လီၤနီၤ, ယမၤစၢၤနၤသ့လီၤ လိၣ်ဘၣ်တၢ်ခဲန့ၣ်, မၤစၢၤနၤသ့လီၤ. တဲလီၤနီၤပုၢ်ဒါနီၤ, နီၤကလဲၤလီၤထံၣ်ဒီး. မ့ၢ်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 . နဟူကယီကယီယဲၢ် ကၠီဒိၣ်အဲၣ်စခ့ရ့ၣ်, ပတလၢအမါဃုယၤတၢ်မၤစၢၤဒုး ဘၣ်ဒီးပှဲၤဖးရးညါ. မၤသ့မုၢ်ဒုးဘၣ်ဒီး တၢ်တစညါဒုးကယၢယၤလီၤ, ဆိကမိၣ်ဒီး ခံကရံၣ်ဒုး ကဘၣ်ယၤ ဘူးသးကၢၢ် ပှၢ် ယဝၤမုၣ်ပှၢ်ဒီးက့ၤလၢတဝီ ခီဒုးက့ၤဒၣ်ဝဲ, မၤအီသံးမုၣ်မနုၤဝံၤယဲၢ်လံ. ခဲအီၤကီးမ့ၢ်ဒီး ပှၤတဲဝဲတၢ်အဲၣ်မုၢ်နံၤ, ခီဒုး တၢ်အဲၣ်မုၢ်နံၤ ယမါတအိၣ် ခီဒုးအိၣ်ဘၣ်ဆိဝဲ, ပှၤတ့ယၤဒီးဟံၣ်ဒီးဃီဒီး တၢ်ဖံးတၢ်မၤယဲဒုး ပှၤတ့ယၤသးတိၤဒုး ယၤနာ်က့သ့ၣ်လိၣ်ဘၣ်, အမုၢ်ကွၢ်အံၤ တဘၢဘၢညါမ့ၢ် ကၠီဒိၣ်, ဆ့ၣ်နီၤပဒိးဒ့ၣ်မနုၤလဲၣ်. ပဒိးဒ့ၣ်နီတမံၤဝဲလဲၣ်, ဆ့ၣ်နီၤ ဆ့ၣ်နီၤ ပဒိးဆ့ၣ်နီၤလဲၣ်. ဒီးတထံၣ်နဟဲဟးယအိၣ်နီတဘျီ နဟဲဘျီဘျီ တၢ်လိၣ်အိၣ်ဝဲဒီး, တၢ်လိၣ်အိၣ်ဝဲယါ တၢ်လိၣ်အိၣ်မးမ့ၢ်ဟးနအိၣ် မ့ၢ်ဧါ, တၢ်လိၣ်မနုၤလဲၣ်ဒီး နတဲပျးဝဲယဲၢ်. တၢ်လိၣ်ဒုး တအိၣ်ဒံးဝဲဒီးယဘၣ်, ကၠီဒိၣ်, တၢ်မ့ၢ်သးခဲမုၢ်ဆ့ၣ်န့ၣ် တၢ်အဲၣ်မုၢ်နံၤမး အဃိသတးန့ၣ် ယကလဲၤဟးလၢယဖိသၣ်မုၣ်မး. ဒီးနလဲၤဒီးနလဲၤယၤကၠီဒီး ထံလုၢ်သီ တၢ်အဲၣ်မုၢ်နံၤန့ၣ် ကၠီဒိၣ်သ့ၣ်ညါ, ကၠီဒိၣ်သ့ၣ်ညါ ကၠီဒိၣ်ဘၣ်ဒီး ဟးချုးဘၣ်န တၢ်အံၤ ဟံၣ်ပူၤဒီး ပအိၣ်ခံဂၤဒီး အိၣ်ဒီးယဖိခွါဒီးယၤခံဂၤဒီး တၢ်လိၣ်အိၣ်မနုၤလဲၣ် ဘုဒ့ နဟဲ နတဲပျးဝဲယဲၢ်သ့. ဒီးနီၢ်မးနီၢ်တအိၣ်, နီၢ်က့ၤတဝီဃီဘၣ်. ဒီးဘုဒ့ နနီၢ်က့ၤလၢတဝီ, တအိၣ်ဘၣ်ဒီး. ပဘၣ်ဒီးကၠီဒိၣ်, ယန့ၣ်ခဲမုၢ်ဆ့ၣ်လဲၤပီၢ်ယခံဝဲလီၤ. ဖုလဲၤမုၢ်အီၤဒီး ပမၢဂဲၤလိာ်ကွဲတကိး မၢတကိးဟဲဂဲၤလိာ်ကွဲယီၤဝဲလီၤ. မ့ၢ်ဒ်မ့ၢ်ကၠီဒီး, ဒီး ဒီးလဲၤပျးနခံကကန့ၣ်ဒုး တၢ် မ့ၢ်ဘၣ်လဲၤလဲၤပျးနခံကန့ၣ်လီၤ ကၠီဒီး နတၢ်န့ၣ် နလဲၤထံၣ်သးဖိသၣ်မုၣ်န့ၣ် အဝဲဘၣ်လဲၤကွၢ်ဒီးယဲန့ၣ်ဘျီ ဆိကမိၣ်ဒုး ညီဘၣ်ဖုဒဲး လိၣ်ဘၣ်ကၠီဒိၣ်, ကွၢ်နမဲာ်န့ၣ် ယတယာ်ဘၣ်လဲၤနလိၣ်ဘၣ်ဒီးမနုၤလဲၣ်န့ၣ်. ကၠီလိၣ်ဘၣ်မနုၤလဲၣ်န့ၣ် နသ့ၣ်ညါက့ၤဧါ. သ့ၣ်ညါဝဲ, နလိၣ်နကိးယမ့ၢ်ယါ. အမ့ၢ်လၢကၠီဒီး ဝဲနဆိကမိၣ်တၢ်ဖးဘၣ်ညါ, ခီဒုး နနၢ်ပၢၢ်န့ၣ်ကၠီဒိၣ်ဂီၢ်ယဲဒုး, အကၠီဒိၣ်လဲၤဝဲ ကၠီဒိၣ်ကလဲၤပျးနခံနီၤ, နတဲနမၤဘၣ်လီၤမ့ၢ်ယါ. ပြဲလီၤလိၣ်ဘၣ်. ခဲဂီၤကီးနီၤ. ခဲဂီၤကီးလီၤ ဘၣ်လိာ်ကိၢ်ဘၣ် လၢနဂီၢ်န့ၣ် ယမၤနၤပြဲလီၤ, ညါဘၣ်ဘၣ်ဃိလီၤ. မ့ၢ်ဧါ, မ့မ့ၢ်ဒ် လီၤတံၢ်လံ, ကၠီဒိၣ်အိၣ်ခိးနၤနီၤ. သ့ဝဲ သ့ဝဲ သ့ဝဲ. မ့ၢ်ကဲန့ၣ် အဝဲ အိၣ်ခိးထူလၢမူ, အိၣ်ဒၣ်ဝဲလၢဟံၣ်နီၤ. အိၣ်ဘၣ်ဝဲမ့ၢ်လိာ်ကွဲတကိးလၢဟံၣ်. မ့မ့ၢ်ကဲန့ၣ် ဒ်ကၠီကဃ့နၤ တၢ်တမံၤ နအၢၣ်လီၤကၠီကသ့ဧါ. အါ သ့ဝဲ ဘၣ်နီတမံၤဘၣ် ဃ့သု ဘၣ်သးဃ့မုာ်လီၤ. ယဲ အဝဲ မ့ၢ်တၢ်ဂ့ၢ်တခါန့ၣ် ကၠီတအဲၣ်ဒိးလၢနပျဲသ့ၣ်ညါပှၤဘၣ်မး မၤဟူမၤသါတဂ့ၤယၤနီၤ. ထူလၢမူမ့ၢ်ကနၣ်ယသ့ၣ်တဲလၢပလဲၤဟးယဲန့ၣ်မးနီၤ. အါ ဘၣ်ကိၢ်ဘၣ် ကၠီဒိၣ် တၢ်ခါန့ၣ် မၤနၤပြဲလီၤ ယနၢ်ပၢၢ်သ့လီၤ တၢ်ခါန့ၣ်. ဟီဒုဒီး ကၠီဒိၣ် ယဆိကမိၣ်ယဟဲတဲကျၢၤနၤပှဲၤလဲၣ် ကၠီဒိၣ်. မ့မ့ၢ်, ထံၣ်လိာ်သးခဲမုၢ်ဆ့ၣ်နီၤ. တၢ်ဘျုးလီၤနီၤ. တၢ်ဘျုးလီၤနီၤ. ဝဲဒၣ် ဖးမ့ၢ် ထူလၢမူဒီး လိၣ်ဘၣ် မၤယၤသ့ဒ်ယမၤသ့ဒ်. ဝဲဒၣ်အံၤ ပသကိးဂ့ၤ ညီဝဲလဲၣ်. တၢ်ဒ်ဘၣ်က့ၤလၢဟံၣ်ပျၢ်ဒီး Hello. ဖိခွါ, မိၢ်မိၢ်တဲအကလဲၤဖဲလဲၣ်. နကပျုၢ်ဟီဘၣ်ဘၣ်, မိၢ်မိၢ်တဲအကလဲၤလၢတဝီ, အကက့ၤလၢတဝီဒီး အီ ကဲန့ၣ်အီၤ ဖိခွါ, မ့ၢ်ကဲန့ၣ်ဒ်ဂ့ၤဝဲ, ဂ့ၤလီၤကၢ်လီၤဘၣ်ဘၣ်, နကပာ်တ့ၢ်ဒီးယၤသု နကဟးလီၤသု. ဒီးဖိခွါ ပပၢ်ဟးနာ်က့ၤသ့ၣ် ပပၢ်ဟးလၢနဂီၢ်လဲၣ်နဟူဧါနီၤ. နဂီၢ်မ့ၢ်ယဂီၢ်လဲၣ်. ဒီးဖိခွါဂီၢ်လဲၣ်. နမၤမ့ၢ်တမၤက့ၤနီၤပပၢ်. မၤကနၣ်လဲၣ်ဖိခွါ မၤကနၣ်လီၤ. ပပၢ်ကက့ၤအီၣ်မ့ၤပျၢ်နီၤ. မ့ၢ်. တဲလီၤနီၤ. ဝဲယံၤဒုးဘျါလီၤလဲၣ်. အိၣ် ကၠီဒိၣ်အဲၣ်စခ့တဂၤတပှၢ်တၢၢ်နၤ, တၢ်ဖိလၢဝဲအမါဃ့အတၢ်မၤစၢၤ, ပှၤဒုးကဘျါလၢအမါတၢ်ဟီပှၤအံၤ. ပဒါ, ဒ်သိးနီၢ်တဲနၤန့ၣ် အကဲထီၣ်မ့ၢ်ဧါ. ကဲထီၣ်ဝဲ ကဲထီၣ်ဝဲ. မဟါကီး နီၢ်သးပ့ၤနီၣ်တဲနၤဒီး နီၢ်ကလဲၤပျၢ်နခံ. အိၣ်ဒီးနဘၣ်ပာ်ဝဲယၤနီၤ, နမ့ၢ်မၤစၢၤနၤဒီး နကစၢ်ဘၣ်ဘၣ်သ့ဝဲလဲၣ်. ဝံဒါနီၢ်ကဟ့ၣ်ကူၣ်နၤယဲမး, နလဲၤမ့ၢ်တုၤလၢအိၣ်န့ၣ် တချုးနဖိသၣ်မုၣ်ဟဲတုၤဘၣ်န့ၣ်, တဲအီၤလၢနက surprise အီၤဆိအီၤတၢ်တမံၤမး. ပိာ်ခုၣ်ပိာ်မုၣ်ကဲန့ၣ် နမၢဘၣ်အီၤညီလီၤနီၤ. ဟးလိၣ်နီၤ ယမၤဘၣ်လီၤ, ယမၤနၤပြဲလီၤ. ပလဲၤခဲလီၤယၤ. လဲၤ. ဒီးနသ့ၣ်မၤယလီၤနီၤ. နီၢ်မၤဘၣ်လီၤ ပလဲၤအီၤပုၢ်ဒါ. ဖိခွါ, အိၣ်ခိးဟံၣ်နီၤ ဘၣ်ဒဲနီၤ, ပဘၣ်ကဟးကၠိဖိနီၤ. ဒီးဘၣ်ဘၣ်နမၤလၢဟီၣ်ဖိဒီး နကမၤနၤဒုလီၤ. အီ, နခါန့ၣ်လၢဖိခွါ တၢ်ဂီၤဖိဒုယဲတၢ်, ယဲနတံၤတဂၤန့ၣ် အဖိမုၣ်န့ၣ် တဲဝဲဒၣ်, မ့ၢ်လဲၤဟးလၢအအိၣ်န့ၣ် မ့ၢ်လဲၤကၠီၤန့ၢ်တၢ်ဂီၤဖိတဒုမး တၢ်ဃိသးန့ၣ် တၢ်အိၣ်ခံဒုဒံးဧါ, ပပၢ်လဲၤကၠီၤဒုနီၤ. လၢလိၤညါ, ပပၢ်လဲၤလီၤနီၤ. အိၣ်ခိးဟံၣ်နီၤ. မ့ၢ်. ယပၢ်ကဒုး ဆိကမိၣ်ဝဲ ယတသ့ၣ်ညါအခိၣ်နူာ်ဘၣ်, ဘျါတၢ်ဃီဝဲ. နဟဲတုၤလံမ့ၢ်, လဲၤဝဲ လဲၤဝဲ. ကၠီဒိၣ်ကတဲနၤတၢ်တမံၤဧါ. အဝဲ, ကဒီးကၠီဒိၣ်တဲနၤမဟါန့ၣ်နီၤ, နတဘၣ်ပျဲသူၣ်ပျဲသးပျဲသ့ၣ်ညါဘၣ်ဘၣ် ခဲကပျဲနသးနၢ်ပူၤဒ် တဘၣ်ဘၣ်တၢ်အံၤ. ယစ့လီၤဘၣ်နီတမံၤဘၣ် နီၢ်နပုၢ်တၢ်တဘူၣ်ယၤ. နီၢ်ဘူၣ်ယၤဘူၣ်ဒၣ်, နီၢ်တဘူၣ်ဘၣ်လဲၣ်, မ့ၢ်ကန့ၣ် လဲၤဟီယၤ. လဲၤဝဲသ့ၣ်ကၠီဒိၣ် လဲၤဝဲဒ်စဲးခံဝဲယၤဒ်အီၤ. ကၠီဒိၣ်နမၤတၢ်အိၣ်ဖှိၣ်ဒိၣ်နမၤမနုၤလဲၣ်. တၢ်အိၣ်ဖှိၣ်ဒ်ယၤ, ဒီးကဲဝဲ, ယကၠီဒိၣ်ကလဲၤစဲးဖျဲၣ်ဖဲနဃုန့ၣ် ကၠီဒိၣ်သကိးအန့ၣ်ယၤ. အကၠီဒိၣ် နတဲမးယနီၢ်ဘၣ်. ယဖိသၣ်မုၣ်နုၢ်ကဟဲနီၤကးန့ၣ်ကဲဖိမး. ဆိကမိၣ်, တချုးလၢယဖိသၣ်မုၣ်ဟဲဘၣ်န့ၣ် ယက surprise နၤတမံၤ. နက surprise ယၤမနုၤလဲၣ်. ဝံဒၣ်, အအိၣ်လီၤကၠီဒိၣ်. ဘၣ်မနုၤ, ဝံဒၣ်နဘၣ် surprise ကၠီဒိၣ်လီၤ. ဒီးပသးအိၣ်နၤယၤ ပ surprise နၤ, သးတဖှံအီၤ. ဒီးသးဒုးဖှံဝဲ နမ့ၢ် surprise ဘၣ်ဒ်ဂ့ၤဝဲ. လဲၤလဲၤ. ဒ်ဒ်ဒ်. လၢမိၢ်ပၢ်တဂၤအံၤ မၤဒၣ်ဝဲ, တကယၤလၢမံဘၣ်သးဒ်, မုၢ်ဘၢဘၢန့ၣ် ယၤ. တၢ်လၢ surprise န့ၣ် ပှၤတ surprise ယိယိဘၣ်မး, ထံၣ်ဘၣ်ယၤလၢ video ဖိန့ၣ် ပှၤကးဘံၣ်လိာ်သးမဲာ်သၣ်လံယၤ. ထံၣ်ဘၣ်ဝဲ, ဒီးကးဘံၣ်သ့ဝံၤဒ့ ကးဘံၣ်သ့. 哎呦我的妈！ တဘျီညါအံၤ နဒွးဘၣ်, မံညီတပှၢ်တၢၢ်မး. 你别笑。 ဖိခွါ, ယပၢ်ဖျဲၣ်ဆါဘၣ်လီၤ. မုၢ်နၤပပၢ်, မံမီၢ်ညီလၢ မိၢ်မိၢ်တီၢ်ပပၢ်ဒီး, မိၢ်မိၢ်တီၢ်နၤဝဲလဲၣ်ပပၢ်, မုၢ်နံၤဃီနၤ. မ့ၢ်ယဲန့ၣ်ဖိခွါ, ပပၢ်မံမီၢ်တၢ်ဃီ, ဒီးနမိၢ်န့ၣ် အက့ၤလၢတဝီမ့ၢ်ယၤ.